ကဲ အိၣ်ဆူၣ်လၢ်ကီၢ်ကိးဂၤဒဲးနီၤ, တနံၤညါအံၤ အဝဲဒၣ်အစိၤနီၤ, ကယဲၢ်လၢဆံးဘှဲအစိၤနီၤ, ကယဲၢ်လၢဆံးဘှဲအစိၤ တနံၤညါအံၤ အဝဲဒၣ် ဘၣ်စှၤလၢ KCSG ကညီဆီၣ်ထွဲကလုာ်ဂ့ၢ်ဝီနီၤ, ဖျိစီၤထွဲစဘးကိးလွဲ လၢဖျိဂီၢ် မ့ၢ်ဧါ, တ့မ့ၢ်တီၤလံမ့ၢ်နီၤ, ပကလဲၤမၤစၢၤဝဲဒၣ်လၢ ဝံစံခ့, ပကလဲၤမၤဝဲဒၣ်လၢ ဝံစံခ့ လူမှုကူညီရေးအသင်း နီၤ, ကမၤဝဲဒၣ်ကညီလါခိၣ်ကံၢ်စံန့ၣ် ဘၣ်ဃးဝဲဒၣ်လၢ KCSG နီၤ, လၢအိၣ်ကထးမၤထီၣ်မ့ၢ်သွဲလံ, ပှဲၤတပှၢ်လီၤ အဲၣ်လီၤစၢၤဝဲ အဲၣ်လီၤကလုာ်, မၤစၢၤလိာ်သး, ပကဲသးပှိၢ်ဖိကညီဖိန့ၣ် မၤစၢၤလိာ်သးလီၤအံၤ, မ့ၢ်သွဲလံနၢမူမးလီၤ, မ့ၢ်တီၤအံၤ သုအီၣ်ဘၣ်မ့ၢ်တီၤန့ၣ်, ဒီးမ့ၢ်သွဲယဲနၢမူမးလီၤ, လၢန့ၣ် ဖီဂံၢ်အိၣ်လံနီၤ ဖီဂံၢ်, ကလုၢ်ဖီဂံၢ် ပထုးထီၣ်ခဲလၢာ်လီၤမ့ၢ်နီၤ, KCSG မၤန့ၢ်အတၢ်နီၤ, အဝဲဒၣ်ကညီဆီၣ်ထွဲကလုာ်ဂ့ၢ်ဝီ, ဘၣ်ဆဲးကဲးအိၣ်ဘၣ်ဆဲး နီၤဝဲအံၤနီၤ, အံၤမ့ၢ်တီမ့ၢ်တီ ခဲအီကီးလါခိၣ်ကံၢ်စံ, ပှၤလၢအီၣ်ကဲယၤဝဲ, မ့ၢ်တီတကးဘၣ်နီၤ, ဝဲနီၤ KCSG ကညီဆီၣ်ထွဲကလုာ်ဂ့ၢ်ဝီနီၤ, တၢ်ဆီၣ်ထွဲမၤစၢၤဝဲဒၣ်လၢ ဝံစံခ့နီၤ, လူမှုကူညီရေးအသင်းနီၤ, လၢဝံစံခ့တခီန့ၣ် ကမၤဝဲဒၣ်လါခိၣ်ကံၢ်စံနီၤ, ဝဲဒၣ်လၢ KCSG တခီန့ၣ် တၢ်ဆီၣ်ထွဲမၤစၢၤဝဲဒၣ်နီၤ, ဘၣ်ဃးလၢ KCSG အဖွဲ့အစည်း နီၤအံၤ မုၣ်ကနီၤဖိသၣ်ခွါနီၤ, အိၣ်ဆူၣ်လၢ်စဲး အိၣ်ဆူၣ်လၢ်စဲး, ခ့ၣ်ဂိနီၤ ဂဲၤဘၣ်လၢကီၢ်ကိးဂၤဒဲးလၢစဲးနၤ, ဆလီၤဆကျဲးနီၤ မ့ၢ်ဝဲဒၣ်လၢ နီၢ်ခီပထိနဲၣ်လီခီ, မ့ၢ်ဝဲဒၣ်လၢဖုတမူထူ စဲးလီခီနီၤ, โรงเรียนวัดท่าผู้ နီၤ, โรงเรียนวัดท่าผู้ လီၤစဲး ကၠီပူၤနီၤ, ဂဲၤဘၣ်လၢကီၢ်ကိးဂၤဒဲးစဲးန့ၣ်, အယိာ်နီၤလၢန့ၣ်မ့ၢ်ယိာ် ဘၣ်ဆၣ်ဃးလၢ KCSG ကိးလွဲလီခီနီၤ, ကၠီပူၤနီၤ တဲာ်ထီၣ်ဝဲဒၣ်, တၢ်လၢပအိၣ်ကိးဝဲဒၣ်ယလဲၣ်, မံထိ, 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 တဲာ်ထီၣ်ဝဲဒၣ်မံထိ, ကၠီပူၤနီၤနီၤ, တဲာ်ထီၣ်ဝဲမံထိလၢန့ၣ်မ့ၢ်ယိာ်, ဟးပကိးထီၣ်သး ဟးကိးလွဲကၠီပူၤနီၤ KCSG ဆီၣ်ထွဲစဘးဝဲဒၣ်လၢ အဝဲဒၣ်ဝံစံခ့လီခီဒီး လၢန့ၣ်မ့ၢ်ယိာ်, ဂဲၤလီၤပၠးဝဲဒၣ် ယကမျၢၢ်လၢသဲခီၣ်ဒိၣ်ကိးဂၤဒဲးလီၤစဲးနၤ, အဝဲနီၤဖျိစီၤဖိ ဟဲသ့အ့ဘါ ဟးအိၣ်လၢကဲဒီး မၤဘိဆီၣ်ထွဲမၤစၢၤဝဲဒၣ်လၢကဲလၢချ့, ကၠီပူၤနီၤယိာ်နီၤ, လၢ KCSG နီၤ မၤန့ၢ်ဝဲဒၣ်တၢ်နီၤ မံထိ, မံတီၤနီၤ မံတီၤ မံတီၤ, ယိာ် အမၤစုလီၤ မၤတိၢ်ခဲအံၤလီၤ. ယိာ်နီၤ, အိၣ်လၢဒီဒူၣ်နီၤ, အိၣ်ဆူၣ်လၢ်စဲး အိၣ်ဆူၣ်လၢ်စဲး ကိးဂၤဒဲးနၤ, ခ့ၣ်ဂိနီၤ ဂဲၤဘၣ်လၢကီၢ်ကိးဂၤဒဲးစဲးနၤ, တၢ်ကူကစၢ်မုၢ်အ့, ခိၣ်ဒိနၤဒူမုၢ်အ့နီၤ, ဖျိသးစၢ်မုၢ်အ့, ဟဲထီၣ်ပုၢ်ဝဲၢ်ကိးလီၤလၢသဲခီၣ်ဒိၣ်အီၣ်ယၤအီဘီသ့နီၤ, အ့သ့ဘါနီၤ ဂဲၤဘၣ်လၢကီၢ်ကိးဂၤဒဲးလီၤစဲးနၤ, အယိာ်နီၤလၢန့ၣ်ယိာ်နီၤ, တဲာ်ထီၣ်ဝဲဒၣ်, ဝဲတဲလၢပှၤကညီကျိာ်မံတီၤ လၢပအိၣ်န့ၣ်မံထိ, ကိးဂၤဒဲး, အံၤနီၤ ကလဲၤဒုးနဲၣ်သု, လၢ တကပၤလံနီၤ, ပှၤပမၤလၢမံသွ့လီၤနီၤ မံသွ့လီၤနီၤ တကပၤလံ လၢဖီဂံၢ်နီၤ ဖီဂံၢ် အဝဲဒၣ်တၢ်လၢလါခိၣ်ကံၢ်စ့န့ၣ်, အဝဲဒၣ်ဘၣ်မၤဒီးဖီဂံၢ်နီၤ, လၢဖီဂံၢ် ဖီဂံၢ်ထီၣ်ဂ့ၤမးအံၤ ဖီဂံၢ်နီၤ, လၢပအိၣ်ကိးဝဲဒၣ်ဖီဝံၤ ဖီဝံၤ, ယိာ်ဖီဝံၤထီၣ်ဂ့ၤမးနီၤ, ယိာ်ဖီဝံၤထီၣ်ဂ့ၤမး ကိးဂၤဒဲး အိၣ်ဆူၣ်လၢကီၢ် ယိာ်နီၤ, ကိးဂၤဒဲး ကိးဂၤဒဲးနီၤ, ခဲအိၣ် ခဲအိၣ် ဒါခိၣ်လိာ်သးလၢလါခီခးဆံၣ်, ဘၣ်ဆၣ်ဃးလၢဝံစံခ့နီၤ, ဆိကမိၣ်ကံအစးလၢဆၣ်တံၢ်ဖး နစပံအံၤစဲတမျိး ဝံစံခ့, ဖျိဆီၣ်ထွဲစဘးကိးလွဲ လူမှုကူညီရေးအသင်းနီၤ, အယိာ်နီၤ, အန့ၣ်လၢမၤမၤဝဲဒၣ်လါခီခးဆံၣ်, ယိာ်, ဖျိစီၤဖိသံး, ဂဲၤဘၣ်လၢကီၢ်ကိးဂၤဒဲးနၤ, ဘၣ်ဆၣ်ဃးလၢမၤမၤဝဲဒၣ်လါခီခးဆံၣ်နီၤ, လၢ KCSG မၤန့ၢ်အတၢ် KCSG ကိးလွဲနီၤ, ကညီဆီၣ်ထွဲကလုာ်ဂ့ၢ်ဝီနီၤ, မၤန့ၢ်အတၢ်နီၤယၤ, ဘၣ်ဝဲဒၣ် မံတီၤ မံတီၤဖီဂံၢ် အတကွံသၣ်ကထံပီၣ်မးနီၤ, အစိမးနီၤ ကိးဂၤဒဲးန့ၣ်, ဟဲဘၣ်လၢကီကိးဂၤဒဲးလၢ ဝံစခ့ အဘူၣ်ခီန့ၣ် တနံၣ်ညါအံၤမၤဝဲဒၣ်အမဲာ်ညါတနံၣ်လၢကတၢၢ်လီၤနီၤ, အဃိန့ၣ် ဟဲအါပ့ၤအါယုာ်နီၤ ပှၤဘိၣ်ဘိကညီဖိကိးဂၤဒဲးန့ၣ်, အိၣ်ဆူၣ်လၢစဲး ကိးဂၤဒဲး အိၣ်ဆူၣ်လၢစဲး အိၣ်ဆူၣ်လၢကီကိးဂၤဒဲးမးနီၤ, အံၤတနံၤညါအံၤန့ၣ် ကီးလီၤဝဲလါထီၣ်ဝဲဒၣ် 5 သီနီၤ, 8 လါထီၣ်ဘး 2023 မးနီၤ, လၢပဝဲတခီမ့ၢ်ဝဲဒၣ်လၢယဝဲန့ၣ် အဝဲဒၣ် KCSG ကညီဆီၣ်ထွဲကလုာ်ဂံၢ်ဝီကရူၢ်နီၤ, ဘျီဒီးအဂၤမံၤဒီး ယမ့ၢ်လီၤဝဲဒၣ်ကရူၢ်န့ၣ် ဝံစခ့ ဆိကမိၣ်က့ၤအါစးလၢ ဆၣ်တံၢ်ဖး နစံးဖံအံၤစဲတမျိးနီၤ, ကိးမုၢ်ဃိန့ၣ် ပဝဲဒၣ်လၢ KCSG ကညီဆီၣ်ထွဲကလုာ်ဂံၢ်ဝီတခီဒီး မၤန့ၢ်ဝဲဒၣ် အမူဒါန့ၣ် လၢပဆီၣ်ထွဲမၤစၢၤဝဲဒၣ်လၢ ဝံစခ့ တခီနီၤ, ပမၤဝဲဒၣ်မူဒါန့ၣ် အဝဲဒၣ် ပအံၤ မံတီၤ အဝဲဒၣ်ဖီဂံၢ် တကွံသၣ်နီၤ, ဘျီဒီးကထံပီၣ် ဒီးထံ ဒီးကီၢ်လဲၤနီၤ, ကိးကီၢ်လဲၤနီၢ်ဒိကွၢ်ဒီးလုၢ်နီၤ, ကိးမုၢ်ဃိန့ၣ် အဝဲဒၣ် KCSG မၤန့ၢ်ဝဲဒၣ်အတၢ်နီၤ, မၤန့ၢ်ဝဲဒၣ်မူဒါ ကၠီဘိနီၤ လၢနဲမုာ်ယိာ်မုာ်ဂဲလီၤပၠးဝဲဒၣ် ခမျၢၢ်သ့ၣ်ကိးဂၤဒဲးစဲးန့ၣ်, အယိာ်နီၤ ကိးလွဲနီၤလၢ KCSG လီၤခီန့ၣ်, မၤန့ၢ်အတၢ်နီၤ, ဟမဆီၣ်ထွဲစဘးဝဲဒၣ်လၢ ဝံစခ့ လီၤခီဒီး လၢ KCSG မၤန့ၢ်အတၢ်ဝဲဒၣ် မံထိၣ် လီၢ်ကီၢ်ဖီဝံၤ သးကွံသး ထံၣ် လုၢ်နီၤ, ကၠီဘိနီၤ လၢနဲမုာ်ယိာ်ဂဲလီၤပၠးဝဲဒၣ်ခမျၢၢ်ကိးဂၤဒဲးလၢန့ၣ်, ဟမမၤဝဲဒၣ်လါခီကဆူ ဆလီၤဆကျဲနီၤ, ဘၣ်ဆၣ်ကလၢနီၢ်ခီပထိးန့ၣ် လၢ ဖုတမူထိၣ် ဘၣ်မဘိးထီၣ်လိာ်သးလၢ အီၣ်နၢအီၣ်ယၤန့ၣ်, မထိၣ် လၢအီၣ်နၢယၤအီၣ်ယၤလီၤခီနီၤ, လီလံယၤဝဲထၣ်ပူၤလီၤစဲး, ကၠီဘိနီၤ, ဒီပုၢ်ဝဲၢ်ကိးဂၤဒဲးန့ၣ် ဂဲၤဘၣ်လၢကီးကိးဂၤဒဲးလီၤစဲး, အယိာ်နီၤ, ပစးထီၣ်တဲမံထိၣ်ယၤန့ၣ်, အခဲအံၤန့ၣ် ပစးထီၣ်တ့ဝဲဒၣ် မံတီၤလံမ့ၢ်နီၤ, ကိးဂၤဒဲး တကျၢၤဝဲနသုကိးဂၤဒဲးလီၤနီၤ, ကိးဂၤဒဲးအိၣ်ဆူၣ်လၢကီးပဲ သုမ့ၢ်ထံၣ်လီၤဘၣ်ယ video ယခါအံၤန့ၣ် ကိးလဲကိးဆဲဘၣ်လၢ တမူတကိးကိးဂၤဒဲးလီၤန့ၣ်, ကဲပတိၢ်နီၣ်လိာ်သးလၢ လီလံယၤဝဲထၣ်ပူၤကိးဂၤဒဲး bye bye.